လၢအဂ့ၤ, ဂီၤလၢအဂ့ၤ. Hi, how can I help you? Can I have a large hot coffee, cream and sugar, regular? You said cream and sugar and what else, baby? Regular, regular. Cream and sugar. No, thanks. $3.75. You can just come up. Thank you. You're welcome. ဂီၤနံၤဟါလၢအဂ့ၤ. ပှၤကညီလၢတၢ်ဖံးတၢ်မၤအိၣ်ဒုး အဝဲဒၣ်တၢ်ဂ့ၢ်အရ့မ့ၢ်တဒိၣ်ဘၣ်ဒုး အ live တချုးဘၣ်နီၤ. ပှၤကညီလၢတဖံးတမၤဘၣ်တဒူၣ်န့ၣ်ဒုး အဝဲဒၣ်တၢ်ဂ့ၢ်တအိၣ်ဘၣ်သ့ၣ် အဝဲ live ချုး. American တၢ်အိၣ်မူနီၤ အခါဘၣ်နီၤ ဘၣ်လဲၤတၢ်မၤလီၤ. တနံၤညါတဲ live တချုးဘၣ်. ပကိးဟံးအီၣ်ဆိ coffee မး ပကတဲဒၣ်နီၤ. Coffee ပှ့ၤမးတအိၣ်လၢၤဘၣ်လံ. ခဲခဲအံၤ တၢ်ကစီၣ်ဒုးအိၣ်တခါနီၤ. လၢဖဲမုၢ်ကပှၤတဲလီၤလၢသုးက့လွံၢ်ဟီၣ်ကဝီၤ ပယီၤဟဲထီၣ်အါအါဂီၢ်ဂီၢ်န့ၣ်နီၤ. အဝဲန့ၣ်န့ၣ် အဝဲသ့ၣ်တဲဘံၣ်တဲဘၢလီၤဝဲဒၣ် အဝဲသ့ၣ်တၢ်ဂ့ၢ်တၢ်ကျိၤလီၤနီၤ. ဘၣ်မတၤဒုးအဃိသတးလဲၣ်န့ၣ် ပှၤကညီ ပမ့ၢ်ဘၣ်တဲန့ၣ် တၢ်လီၢ်ဖဲလၢဝ့ၢ်မတၤသ့ၣ်တနီၤန့ၣ် အဝဲဒၣ်ပယီၤတအိၣ်အါလၢၤဘၣ်နီၤ, လၢပယီၤကဟဲထီၣ်ဒီဒူၣ်ဒီးတအိၣ်ဘၣ်. အဝဲအခီပညီန့ၣ် correct. Thank you. Thanks. You too, take care. You too. တဲသ့လၢအဝဲသ့ၣ်န့ၣ် အတၢ်ကူၣ်ထီၣ်ဖးလီၤဝဲဒၣ်လၢအပှၤကလုာ်ကဒဲကဒဲအဖီခိၣ်န့ၣ် ခဲကတၢ်မ့ၢ်ကဲထီၣ်ဘၣ်ဖုးသးတမံၤမံၤလၢ အဝဲဒၣ်ကီၢ်သူလ့ၤသုးမုၢ်ဒိၣ်ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤန့ၣ် အဝဲသ့ၣ်သးကိၢ်တၢ်လၢ အကဖျါ အကဝဲအကဖျါလၢအဝဲသ့ၣ်အဃိသတးန့ၣ် အဝဲသ့ၣ်တဲလီၤဘၢလီၤဆှၢဝဲဒၣ်လၢပယီၤသုးမီၤစိရိၤဟဲထီၣ် ဒီးအဝဲဒၣ် ခီဖျိလၢပယီၤသုးမီၤစိရိၤဟဲထီၣ်န့ၣ် ခီဖျိလၢ ကီၢ်သူလ့ၤသုးမုၢ်ဒိၣ်အိၣ်ဖဲန့ၣ်တနီၤန့ၣ် တမၤကညီတၢ်မၤဘၣ်အဃိသတးန့ၣ် ပယီၤဟဲထီၣ်ဖျိနီၤ. အခီပညီန့ၣ် အဝဲသ့ၣ်န့ၣ် အဝဲတဲလီၤဘံၣ်လီၤဘၢဒၣ်လဲာ်လဲာ်လီၤနီၤ. အဝဲတဲလီၤဘံၣ်လီၤဘၢဝဲဒၣ်လီၤ. အဘၣ်မတၤဒုးအဃိသတးလဲၣ်န့ၣ် တၢ်မၤသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်အဃိသတးန့ၣ် အသးကိၢ်လၢပှၤကသ့ၣ်ညါလၢအဝဲသ့ၣ်မ့ၢ်နီၤ. အဃိန့ၣ် ဒ့ဖိတဂၤ အဝဲတဲကျၢၤဘၣ်ယၤလၢ ဖဲလၢအဝဲဒၣ် နီၢ်ဆၢၣ်တိၣ်တဲလီၤလၢပယီၤဟဲထီၣ်ဒီဒူၣ်န့ၣ် တမ့ၢ်ဘၣ်နီၤ. တဲဒၣ်အဝဲသ့ၣ် ဝဲပအိၣ်ဖဲလၢဝ့ၢ်မတၤသ့ၣ်ကပိာ်ကပၤ အဝဲဒၣ်ဖဲန့ၣ် ဖဲန့ၣ်န့ၣ် အဝဲဒၣ် KTLA အသုးရ့ၣ်လီၤ သုးရ့ၣ်သီအိၣ်တဘ့ၣ်အံၤမ့ၢ်နီၤ. တဲဒၣ်တၢ်ကစီၣ်တအိၣ်နီတမံၤမံၤဘၣ် ပကမျၢၢ်သ့ၣ်တဖၣ်န့ၣ် တၢ်မ့ၢ်လီၤဆီတမံၤမံၤန့ၣ် အဝဲတဲဝဲထီဘိလီၤမ့ၢ်နီၤ. ပှၤကညီလၢမ့ၢ်ကဟဲထီၣ်လၢပအိၣ်န့ၣ် ကဘၣ်မ့ၢ်ဝဲဒၣ်ပှၤ KNLA သုးဖိလီၤ. အဃိသတးန့ၣ် တၢ်ကစီၣ်သ့ၣ်တဖၣ်န့ၣ် တဲလီၤကဒါက့ၤလၢအတမ့ၢ်ဘၣ်. အဝဲသ့ၣ်သ့လၢအဝဲသ့ၣ်ဘၣ်သးမၤကမၣ်ဝဲဒၣ်ကမျၢၢ်မဲာ်လၢမုၢ်တနံၤ ခဲကတၢ်မ့ၢ်ကဲထီၣ် တၢ်အံၤကကဲထီၣ်သးဒုးဘူးထီၣ်ဘူးလီၤတဲဝဲဒၣ် ဘၣ်မနုၤအဃိသတးလဲၣ်. တုၤလၢပဒိၣ်အဲၣ်နၤကစၢ်မးရဲၣ်ကျဲၤဘၣ်ဃးဒီး တၢ်လဲၤထီၣ်က့ၤလီၤခဲလၢာ်ခဲဆ့လၢပှၤသုးမုၢ်သံၣ်ဘိသ့ၣ်တဖၣ်အိၣ်လၢဖဲမဟါကလဲၤမံလၢမဲာ်သမံ ထံခံ hotel န့ၣ် လၢအသုးဖိဒီဒူၣ်န့ၣ် အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဒ်သိးဒီးလၢပှၤတသ့ၣ်ညါထွဲလၢအဝဲသ့ၣ်ဘၣ်, ဒ်သိးဒီးလၢတမ့ၢ်ဒ်အဝဲသ့ၣ်မၤဝဲဒၣ်ဘၣ်န့ၣ် အဲၣ်ဒိးတဲဘံၣ်တဲဘၢလီၤဆိကဒါ တဲဘံၣ်တဲဘၢဝဲဒၣ်မၤကဒါပှၤမဲာ်သၣ်လီၤမ့ၢ်နီၤ. အဃိသတးန့ၣ် ဝဲဒၣ်ပတဲတတီလီၤ, ပှၤကညီဖိကဒဲကဒဲခးလိာ်သးဒီးပတဘၣ်သးဘၣ်. ဘၣ်ဆၣ်သနာ်က့ဒီး လၢက အဝဲသ့ၣ်အဲၣ်ဒိးမၤဝဲပျီပျီဖျါဖျါ မၤဝဲတဘူၣ်ဘၣ်, ဘၣ်ဟးတဲဘၢလၢတၢ်ကစီၣ်ပူၤ ဘၣ်ဟးတဲနၢၤလၢဝဲတခီဒ့တခီတၢၤဒီး အဝဲန့ၣ်န့ၣ်သဲးသဲးလၢအဝဲသ့ၣ် မၤကမၣ်တၢ်ကမျၢၢ်မဲာ် လၢကမျၢၢ် ကထံၣ်ကမၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်ဒ့န့ၣ်လီၤမ့ၢ်နီၤ. အတမ့ၢ်တၢ်ဂ့ၢ် အတမ့ၢ်ဝဲဒၣ်တၢ်လၢလီၤတံၢ်လီၤဆဲးနီတမံၤမံၤဘၣ်. အဝဲဒၣ်အဲၣ်ဒိးဒုးသ့ၣ်ညါက့ၤကမျၢၢ်ထံဖိကီၢ်ဖိဒ်န့ၣ် ခဲခဲအံၤဘၣ်ကီဘၣ်ခဲန့ၣ်အိၣ်ကမျၢၢ်လီၤ. KNU တၢ်ကစီၣ်တကပၤနာ်က့တဲဒၣ်လၢ ဘၣ်ကီဘၣ်ခဲန့ၣ်အိၣ်ကမျၢၢ်လီၤ. ခဲခဲအံၤန့ၣ် အဝဲဒၣ်တမ့ၢ်လၢပှၤတဲလီၤတၢ်ကစီၣ်ဖိဘၣ်မ့ၢ် ခီဖျိလၢပှၤတဲလီၤတၢ်ကစီၣ်ဖိအဃိသတးန့ၣ် အဝဲသ့ၣ်အသုးသ့ၣ်အလၤကပီၤ တၢ်မ့ၢ်တၢ်တီဟဲဖျါထီၣ်အါထီၣ်မးအါထီၣ်အဃိသတးန့ၣ်ဒီး အဝဲသ့ၣ်ဘၣ်တဲဝဲဒ်န့ၣ်လီၤ. တမ့ၢ်လၢအဝဲသ့ၣ် သူၣ်ကညီၤသးကညီၤကမျၢၢ်ထံဖိကီၢ်ဖိဘၣ်. တုၤဒၣ်လဲာ်လၢအဝဲသ့ၣ်ကစၢ်သုးမုၢ်သံၣ်ဘိမး တသူၣ်ကညီၤသးကညီၤန့ၣ် ခဲခဲအံၤန့ၣ် ယကတဲသု အဝဲသ့ၣ်ကလဲၤခး KTLA န့ၣ် အကျိချံကျိသၣ်မ့ၢ်အိၣ်လၢလၢပှဲၤပှဲၤန့ၣ် အလဲၤထီၣ်တဖိတၢ်ဖးယံာ်လံ. ခီဖျိတအိၣ်တလၢတပှဲၤက့ၤဘၣ်အဃိသတးန့ၣ် အဝဲသ့ၣ်ဘၣ်ဟးဒိးသးလၢအံၤလၢအံၤ လၢအံၤလၢနုာ် မၤလၢတၢ်ကူၣ်သ့မၤလၢအဝဲဒၣ်ယဲန့ၣ်လီၤ. အဃိန့ၣ် အဲၣ်ဒိးတဲဘၣ် ပှၤကညီဖီၣ်စုကဝဲၤလၢသုးက့လွံၢ်ဟီၣ်ကဝီၤပူၤန့ၣ် KNLA မ့ၢ်ဂ့ၤ KTLA မ့ၢ်ဂ့ၤန့ၣ် ပှၤကညီလၢသုကဘၣ်မၤန့ၣ် တမ့ၢ်လၢသုကဘၣ်မၤလိာ်သးကဒဲကဒဲဘၣ်. သုကဘၣ်မၢခိၣ်နၢ်တကကိးခိၣ်နၢ်ထိလိာ်သးလၢပှဲၤထိပူၤန့ၣ် ဆိကမိၣ်ကမၢတစဲးဖိမ့ၢ်နီၤ. အဝဲဒီးမ့ၢ်ဝံၤလီၤဒုဒီး အဝဲဒၣ်ခိၣ်နၢ်လၢတနီၤလၢတဲလၢအဲၣ်အပှၤကလုာ် အဲၣ်အပှၤကလုာ် အဲၣ်အပှၤကလုာ်လၢဟးကူၣ်သံကဒဲအပှၤကလုာ်တဒူၣ်န့ၣ် လၢအသးအသးခိၣ်လၢတၢ်မ့ၢ်တၢ်တီသ့ၣ်တဖၣ် အဝဲဒၣ်ကဖျါထီၣ်ဒၣ်လၢအဝဲသ့ၣ်အကျါအဃိသတးန့ၣ် ခဲခဲအံၤနာ်က့န့ၣ် ပှၤသုးဖိလၢသုးရ့ၣ် 10 ကျါလၢသုးဒ့ခံဘၣ်ဒီး အဝဲဒၣ်တဂၤဟဲထီၣ်ဟဲတဲဒၣ်လၢ ဝဲဒၣ်ပှၤဒုးသုးရ့ၣ် 10 သုးဒ့တၢမၤမတၤဒုမၤမတၤဒုဒီး ပတသ့ၣ်ညါဘၣ် ပတသ့ၣ်ညါထွဲနးနီတမံၤမံၤဘၣ်. ဘၣ်ဆၣ်သနာ်က့ဒီး အဝဲမ့ၢ်ပၢထီၣ်လၢ social media အခိၣ်န့ၣ် လၢသုးရ့ၣ် 10 သုးရ့ၣ် 10 မ့ၢ်သုးရ့ၣ် 10 န့ၣ် တမ့ၢ်က့ၤလၢခဲလၢာ်ခဲဆ့ဘၣ်. အဝဲဒၣ်အိၣ်ဒၣ်စှၤဂၤလီၤ. ဘၣ်ဆၣ်သနာ်က့လၢတခဲလၢာ်ခဲဆ့ဘၣ် အိၣ်စှၤဂၤအဖီခိၣ်နာ်က့န့ၣ် ကဘၣ်လူၤပိာ်ထွဲဒၣ် ကၠီၤအဲၣ်နၤကၠီၤဖိလ့သ့ၣ်တဖၣ် တၢ်ဟ့ၣ်လီၤလီၤလၢလါဒိၣ်သ့ၣ်တဖၣ်န့ၣ် ခဲခဲန့ၣ်လၢကၠီၤလါထီၣ်အလီၢ်န့ၣ် အဝဲသ့ၣ်ကဒိးထီၣ်ဝဲဒၣ်လါဒိၣ် အဃိသတးန့ၣ်လီၤ လါဒိၣ်နာ်က့ခဲအံၤန့ၣ် ဟံးစိဟံးကမီၤလၢသုးက့လွံၢ်ဟီၣ်ကဝီၤအပူၤလဲၤလိၤလီၤ. အဝဲဒၣ်ဟံးစိဟံးကမီၤလၢသုးက့လွံၢ်ဟီၣ်ကဝီၤပူၤန့ၣ် တမ့ၢ်လၢအဝဲဒၣ် ကမၤဂ့ၤကမၤဝါထီၣ်ဝဲဒၣ် ကမၤကလဲၤထီၣ်လဲၤထီဒၣ်သုးက့လွံၢ်တမ့ၢ်ဘၣ်. ဟံးန့ၢ်က့ၤဝဲဒၣ်တၢ်စိတၢ်ကမီၤလၢကထီၣ်ဒၣ်ကၠီၤလါထီၣ်အဂီၢ် အလီၢ်ကၠီၤဖိဆံးအလီၢ်လၢကလူၤမၤသံ ကလူၤမၤလီၤမၢ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လီၤ. အဃိသတးန့ၣ် လၢသုးက့လွံၢ်ဟီၣ်ကဝီၤပူၤခဲခဲန့ၣ် ပယီၤန့ၣ်ဟူးဂဲၤ ပယီၤန့ၣ်ဟူးဂဲၤန့ၣ် တဘူးလၢသုးရ့ၣ် 10 နီတကၠိၢ်ဘၣ်. ပယီၤန့ၣ်ဟူးဂဲၤလၢသုးရ့ၣ် 11 လၢသုးရ့ၣ်အဝဲဒၣ်သုးရ့ၣ် 7 အဝဲဒၣ်ပလီၤဟီၣ်ကဝီၤလၢတၢ်လီၢ်အဝဲဒၣ်န့ၣ်ဟီ လၢအဝဲဒၣ် လၢဒိၣ်စိကီၢ်ဆၣ်သ့ၣ်တဒူၣ်န့ၣ်ဟီနီၤ. အဃိသတးန့ၣ် အဝဲတဘၣ်ဆဲးလီၤသးလၢသုးရ့ၣ် 10 ဟီၣ်ကဝီၤနီတမံၤမံၤဘၣ်. ပမ့ၢ်တဲလီၤတၢ်ကစီၣ်န့ၣ် အဝဲဒၣ်သုးရ့ၣ် အဝဲဒၣ်ပှၤပလီၢ်သူၣ်ပလီၢ်သး ပယီၤဟဲထီၣ်နပသုးရ့ၣ် 10 န့ၣ် ပယီၤကခးန့ၣ်တဲတဂ့ၤ. နသုးရ့ၣ် 10 န့ၣ်လဲၣ် ဘၣ်လိာ်သးလၢပယီၤကိးနံၤဒဲးကိးနၤဒဲးလီၤ တဲလၢအခးဒုၣ်ဒါနာ်က့န့ၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိန့ၣ် သ့ၣ်ညါနာ်က့ ကမျၢၢ်ထံဖိကီၢ်ဖိတဲတဘူၣ်ဘၣ်. အဝဲသ့ၣ်ဘၣ်တဲလီၤဘၢဘံၣ်ဘၢဒၣ်တၢ်ကစီၣ်သ့ၣ်တဖၣ်အံၤလၢ social media အဖီခိၣ်ဒ်သိးဒီးဝဲဒၣ်လၢ အဝဲဒၣ်ပှၤတၢ်မ့ၢ်ကဲထီၣ်ဘၣ်ဖုးသတူၢ်ကလာ်လၢ ကီၢ်သူလ့ၤအသုးမုၢ်ဒိၣ်ဒီးကညီတၢ်ထူၣ်ဖျဲးအသုးမုၢ်ဒိၣ်အဘၢၣ်စၢၤန့ၣ် အဝဲဒၣ်ကဲသိးကဖျါလၢကီၢ်သူလ့ၤအသုးမုၢ်ဒိၣ်အတၢ်ကမၣ် ကဖျါလၢကီၢ်သူလ့ၤအသုးမုၢ်ဒိၣ်ခး ဒီးကဖျါလၢ အဝဲသ့ၣ်လဲၤခးန့ၣ် ကဖျါဒ်သိးဒီးကဖျါလၢပယီၤခးအဃိသတးန့ၣ် အဝဲသ့ၣ်တဲလီၤကရီဝဲတၢ်ကစီၣ်လီၤနီၤ. အဃိန့ၣ် သုကဘၣ်သ့ၣ်ညါန့ၢ်တၢ်တခါန့ၣ် ခဲခဲန့ၣ် တမ့ၢ်လၢပယီၤကဟူးဂဲၤလဲၤကူၣ်ဘၣ်. ပယီၤဟူးဂဲၤအါလၢသုးက့သၢတကပၤ ခဲခဲလၢသုးက့တၢ သုးက့တၢ သုးက့သၢဒုးဖးဆူၣ်ညါ ဒီးပမ့ၢ်ဘၣ်က့ၤကွၢ်ကဒါက့ၤလၢကမျၢၢ်ထံဖိကီၢ်ဖိ ပမ့ၢ်ဘၣ်က့ၤကွၢ်ကဒါက့ၤလၢကမျၢၢ်ထံဖိကီၢ်ဖိတကပၤလၢအဝဲဒၣ် သုးက့သၢန့ၣ် ဟံၣ်ဘၢ အဝဲဒၣ်ဖဲမဟါကဒိးန့ၢ်ဘၣ်တၢ်ကစီၣ်တခါလၢနီတဂၤအိၣ်န့ၣ် အဝဲဒၣ် ဟံၣ်ဘၢထံလုၢ်ဘၢဒၣ် ပယီၤကျိးစူးလီၤကျိဖးဒိၣ်လၢထံ အဝဲဒၣ်ကသဝီပူၤ အဝဲသ့ၣ်လဲၤတ့ထီၣ်က့ၤဒဲလၢသဝီချၢ အဝဲသ့ၣ်လဲၤတ့ထီၣ်က့ၤဒဲလၢသဝီချၢလီၤဒုဒီး မၤသးလီၤ လဲၤဟၢမံတထံၣ်န့ၣ် မုၢ်နၤခီဂုၢ်ဟဲထီၣ်ဒီဒူၣ်ဒီးထဲဝဲန့ၣ် ဘၣ်ပျံၤလၢပယီၤလၢၤဘၣ် ဘၣ်ပျံၤဒီးလၢဂုၢ်ဒီး အဃိဘျီန့ၣ် ကမၤအီၣ်မၤအီဒီး တဝဲဒၣ်ဘၣ်ထံလုၢ်ဘၢတၢ်လၢာ်လံ အဝဲန့ၣ်န့ၣ် ပမ့ၢ်ဘၣ်တဲဘျီန့ၣ် ပှၤသီလၢဟဲလီၤလၢဟဲအိၣ်လၢဒဲကဝီၤပူၤဒ်န့ၣ် ပှၤကနီၣ်က့ၤဒီး ပှၤကဟးလူၤစံးပှၤဟံၣ်တဖျၢၣ်ဖျၢၣ် ပှၤကနီၣ်က့ၤကဒါကဒီး အဝဲဒၣ်အိၣ်ကနဲၣ်တၢ်ကီတၢ်ခဲလဲၤလဲၤလီၤ ပပှၤကလုာ်ကျါန့ၣ် ဖဲအယ့ၢ်ပူၤန့ၣ် ပှၤကညီလၢအဖီၣ်စုကဝဲၤသ့ၣ်တဖၣ်န့ၣ် တဖုဒီးတဖုန့ၣ် တဲလိာ်သးလၢအမၤတၢ်လၢတၢ်ပၢၢ်ဆၢ အမၤတၢ်လၢအပှၤကလုာ်အဂီၢ်လဲၤလဲၤလီၤ လံၣ်အီၣ်လီတၢ်လဲၤလဲၤလီၤ. အဝဲအတမၤတၢ်လၢအပှၤကလုာ်အဂီၢ်နီတဖုနီတဒူၣ်ဘၣ်. ဝံၤန့ၣ်ဖဲအယ့ၢ်ပူၤန့ၣ် အတဂၤလၢဘၣ်သးဒိၣ်စိဒိၣ်ကမီၤသးကိၢ်လၢကန့ၢ်ထံသဘျ့ကီၢ်သဘျ့တနီၤနီၤန့ၣ် ဟးလူၤမၤသံ ဟးလူၤမၤဟးဂီၤ ဟးလူၤမၤဖျိးဝဲဒၣ်ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် အဝဲန့ၣ်န့ၣ် ကမျၢၢ်ထံဖိကီၢ်ဖိကသ့ၣ်ညါဒီးကထံၣ်ဘၣ်ဝဲဒၣ်ကိးဂၤဒဲး ကိးဂၤဒဲးလီၤအသိးနီၤ. တၢ်တမ့ၢ်တၢ်ခဲခဲတၢ်တနံၣ်ခံနံၣ်လံ ဆိကမိၣ်ဒုးဝဲထံၣ်ဒီးအပဲာ်ထံနီၤဖးကဘၣ်လီၤ. အဃိသတးန့ၣ် သုမ့ၢ်က့ၤကွၢ်ကဒါဖဲလၢအဘူးဖဲလၢသုးက့လွံၢ်ဟီၣ်ကဝီၤအပူၤန့ၣ် ဘၣ်မနုၤအဃိသတးလၢ သုးမုၢ်ဒိၣ်န့ၣ် ဘၣ်အိၣ်ဒီးတၢ်ဘၣ်ဂုာ်ထီဘိလၢ ပှၤကညီဖိကျါကဒဲကဒဲလဲၣ်. အဝဲသ့ၣ်အိၣ်ဒီးတၢ်ဘၣ်ဂုာ်ထီဘိလၢပှၤကညီဖိကျါကဒဲကဒဲန့ၣ် လၢတၢ်ဘၣ်သးဟံးစိဟံးကမီၤသ့ၣ်တဖၣ်န့ၣ်လီၤ. အတမ့ၢ်နီၢ်ဆိလၢဘၣ်သးဟံးအဝဲဒၣ် တမ့ၢ်နီၢ်ဆိလၢလဲၤကလဲၤကဟံးစိဟံးကမီၤလၢမ့ၢ်အီၤလၢအဖီခိၣ်ဘၣ်. နီၢ်နီၢ်န့ၣ် တၢ်လၢဘၣ်ဟံးစိဟံးကမီၤန့ၣ် ဘၣ်ဟံးစိဟံးကမီၤလၢမ့ၢ်အီၤလၢသ့ၣ်တဖၣ်အဖီခိၣ်, ဘၣ်ဟံးစိဟံးကမီၤလၢ အဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် အတၢ်စုဆူၣ်ခီၣ်တကးသ့ၣ်တဖၣ်အဖီခိၣ် တဘၣ်မ့ၢ်လၢကစၢ်ပှၤကလုာ်ကဒဲကဒဲဝဲလၢအဘျုးအဖှိၣ်ကိးဝဲလဲၣ်ဒံးဧါ. အဃိန့ၣ် တနံၤညါအံၤ အဝဲဒၣ်ကၠီၤရၢရၢလၢနီၢ်ဆၢၣ်တိၢ်ခံဂၤန့ၣ် အဝဲသ့ၣ် အဝဲဒၣ်နီၢ်ဆၢၣ်တိၢ်ခံဂၤန့ၣ် အဝဲသ့ၣ်ဟးတဲလီၤဒၣ် ဖိစၢ် ဖိစၢ်လိန့ၣ် မတဂၤမးတသူအီၤဘၣ်. အဟးတဲဒၣ်လၢဟးတဲနာ်က့န့ၣ် အဝဲသ့ၣ်ဟးတဲလၢဖိစၢ်လိန့ၣ် ဖိစၢ်လိန့ၣ် ပှၤထံၣ်န့ၢ်ပှၤသ့ၣ်ညါလီၤ. အဃိသတးန့ၣ် ယအဲၣ်ဒိးတဲလၢကဒီပုၢ်ဝဲၢ်ကမျၢၢ်ကိးဂၤဒဲး အဝဲဒၣ်ဘၣ်ဃးဒီးမ့ၢ်တဲလီၤဖိစၢ်လိတၢ်ဂ့ၢ်တၢ်ကျိၤတမံၤဂ့ၤတမံၤဂ့ၤန့ၣ် အဝဲဒၣ်မတဂၤမးတခဲဘၣ်. အဝဲခဲခဲန့ၣ် ဘၣ်ခဲဒၣ်န့ၣ် လၢပဘၣ်ခဲန့ၣ် ဒိၣ်ကတၢၢ်လၢပယီၤသုးမီၤစိရိၤအီၤ. ခဲခဲအံၤ ယနၢ်ဟူဘၣ်လၢသုးက့ယဲၢ်နာ်က့န့ၣ် ခဲခဲအံၤ အဝဲဒၣ်ပှၤမၤတၢ်တနီၤနီၤခီဒုန့ၣ် ပအဲၣ်ဒိးတဲလၢ တုၤလီၤတီၤလီၤအိၣ် ကမျၢၢ်တနီၤနီၤ အဝဲဒၣ်သုးမုၢ်သံၣ်ဘိတနီၤသးဟးဂီၤစံၣ်ဖျိးအိၣ်, ဒီးခဲခဲနာ်က့ ပှၤသုးက့တၢတကပၤနာ်က့န့ၣ် ဘၣ်လဲၤထီၣ်လူၤစ့ၢ်ကီးလၢဖၣ်ပူၣ်ဒီဒူၣ်ညါခဲခဲ ဖဲမုၢ်မဟါတနွံန့ၣ် အဝဲသံမုာ်သၢဂၤန့ၣ် အဝဲတၢ်သၢဂၤ အဝဲသံမုာ် အဝဲသံသၢဂၤလွံၢ်ဂၤညါမုာ်တၢ်တနံၤန့ၣ်. အဃိသတးန့ၣ် ပသုးမုၢ်သံၣ်ဘိန့ၣ် အဝဲသံဒီယုၢ်လီၤ. အဝဲသ့ၣ်န့ၣ် အိၣ်လၢတၢ်သံတၢ်မူအစုပူၤလီၤ. ဘၣ်ဆၣ်သနာ်က့ဒီး အဝဲအခိၣ်အနၢ်သ့ၣ်တဖၣ်န့ၣ် အဝဲဒၣ် မ့ၢ်ဘၣ်မၤထူရၤမုၢ်နံၤ မၤလံဝဲဒုးဝဲဃိအမုၢ်နံၤ, မ့ၢ်ဘၣ်ဟုသုးမုၢ်ဒိၣ်အမုၢ်နံၤ မၤလံဝဲသုးမုၢ်ဒိၣ်အမုၢ်နံၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤဖဲကမၤနာ်က့ တမ့ၢ်လၢအဝဲသ့ၣ်ပာ်လုၢ်ပာ်ပှ့ၤဒၣ်ပှၤကညီလၢဟ့ၣ်လီၤပာ်သးသမူလၢထံကီၢ်ဒီးပှၤကလုာ်အဂီၢ်တဒူၣ်န့ၣ် အဝဲသ့ၣ်မၤအီၣ်တၢ်ကစၢ်စံးဘှါယ့လီၤဒီး အနီၢ်ကီၢ်န့ၣ် ပှၤကညီလၢအဟ့ၣ်လီၤသးလၢ အဝဲမ့ၢ်ပာ်လုၢ်ပာ်ပှ့ၤဒၣ်ပှၤကညီလၢအလဲၤပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အကဘၣ်မၤဒၣ်တၢ်လီၢ် တၢ်ဂ့ၢ်တၢ်ကျိၤလၢဃၣ်ဃၢၤတမံၤမံၤမ့ၢ်နီၤ, ကဘၣ်ဆီတလဲဒၣ်အဝဲသ့ၣ်တၢ်ပၢတၢ်ပြးအသနူ ဘၣ်ဆီတလဲဒၣ်သုးမုၢ်သံၣ်ဘိသ့ၣ်တဖၣ်အသနူ. ခဲခဲန့ၣ် အဝဲသ့ၣ်မၤအီၣ်စံးဘှါယ့တဒူၣ်န့ၣ် မၤအီၣ်လီၤဒီး မၤအီၣ်စံးဘှါယ့ အဝဲဒၣ်ဒုးတဒူၣ်န့ၣ်ဒုးလီၤဒီး သံတဒူၣ်န့ၣ်သံလီၤဒီး ဘျီဒီး တဲဟးဂီၤမၤဟးဂီၤကဒါကစၢ်ကလုာ်ကဒဲကဒဲဒူၣ်န့ၣ်တဲလီၤဒီး အဃိန့ၣ် ပမ့ၢ်ဘၣ်တဲန့ၣ် ပှၤကညီလၢဆီၣ်ထွဲမၤစၢၤအသ့ၣ်တဖၣ်အံၤန့ၣ် အတထူၣ်ဆါလၢအဆီၣ်ထွဲမၤစၢၤ အမဲာ်ဘျီၣ်ဒီးတထံၣ် အမဲာ်ဘျီၣ်အနၢ်တအၢတထံၣ်တၢ်ဘၣ်တဒူၣ်န့ၣ်လီၤ. အဝဲဒၣ်မၤစၢၤဒၣ် ခဲလီၤလီၤဆဲးခဲအံၤ ပဒ့မၤစၢၤပသုးမုၢ်ဒိၣ်န့ၣ် ပသုးမုၢ်ဒိၣ်သ့ၣ်တဖၣ်ဂံၢ်ဒ့ၣ်ဆူၣ်ထီၣ်န့ၣ် တမ့ၢ်လၢအကတိၤပာ်လၢအကခးပှၤကလုာ်နီတဒူၣ်ဒူၣ်ဘၣ်. အိၣ်အဝဲကတိၤပာ်လၢအကခးပယီၤသုးမီၤစိရိၤနီတဒူၣ်ဘၣ်. အိၣ်လၢအကဟးမၤစၢၤ ကပစီၤလီၤသးလဲၣ်လဲၣ်လီၤ. အဃိန့ၣ် မၤစၢၤတဂ့ၤ အိၣ်လၢကစၢ်အကျိၤအကျဲ မၤစၢၤလၢဘၣ်ကီဘၣ်ခဲန့ၣ် ခဲကဲန့ၣ် ပှၤကညီလၢ ခဲကဲပဘၣ်ကီဘၣ်ခဲန့ၣ် တမ့ၢ်လၢပယီၤဟံးသ့အနၤ, ပဘၣ်ကီဘၣ်ခဲန့ၣ် တမ့ၢ်လၢ ကမျၢၢ်ဘၣ်ကီဘၣ်ခဲန့ၣ် တမ့ၢ်လၢအဝဲဒၣ် မ့ၢ်အီၤလဲၣ်လၢၤဘၣ်. ပဘၣ်ကီဘၣ်ခဲန့ၣ် ခီဖျိလၢကရၢမိၢ်ပှၢ်သ့ၣ်တဖၣ်အတၢ်ပၢတၢ်ပြး အတဘၣ်ဘၣ်အဃိသတးန့ၣ်လီၤ. ဒီးခံထံၣ်တထံၣ်ခီဒုန့ၣ် ပသုက့ၤကွၢ်ကဒါဖဲမဟါကဝၤစၢနၤတၢ်ကစီၣ်န့ၣ် ဖဲလၢယတဲလီၤတၢ်ကစီၣ်တချုးဒံးဘၣ် ဖဲမဟါန့ၣ် အဝဲဒၣ်ယတဲလီၤဝံၤတခါလံဘျီအစၢနၤလီၢ်ခံတခါန့ၣ် အဝဲဒၣ်လၢသုးက့လွံၢ် သုးရ့ၣ်နွံ KNDO ဂၢၤသး အဝဲဒၣ်သုးက့ အဝဲဒၣ်သုးရ့ၣ်ခိၣ်န့ၣ်စီၤထိန့ၣ် အပျဲၢ်သုးဒ့ယဲၢ်န့ၣ်နီၤ အပျဲၢ်န့ၣ်သုးဒ့ယဲၢ် အဝဲလဲၤလီၤထၢဒၣ်တၢ်ခိတၢ်သွဲလၢ ပိာ်အဝဲဒၣ်သဝီန့ၣ် ပိာ်သဝီန့ၣ် အဝဲဒၣ်ဟံၣ်တဖျၢၣ်န့ၣ်ယဲၢ်ကလး အါန့ၣ်န့ၣ် ကမျၢၢ်ဘၣ်သးသ့ၣ်ညါဘၣ်သးဝဲဒၣ်လၢ မ့ၢ်အဝဲဒၣ်သုးက့တကပၤသ့ၣ်ညါဒၣ်ဧါ ဒီးမ့တမ့ၢ်ဘၣ်ခီဒုဒီး အဝဲဒၣ်သုးရ့ၣ်ခိၣ်သ့ၣ်ညါထွဲက့ၤဧါန့ၣ် အဝဲဒၣ်ပှၤသ့ၣ်တဖၣ်န့ၣ် ဘၣ်သးသ့ၣ်ညါမ့ၢ်နီၤ. အဃိသတးန့ၣ် အဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် အမ့ၢ်အတီလီၤ. ကမျၢၢ်သ့ၣ်တဖၣ်န့ၣ် တဲဒၣ်အံၤ အဝဲဒၣ်အံၤ ပမ့ၢ်ဟ့ၣ်လီၤဟံၣ်တဖျၢၣ်ယဲၢ်ကလးဝံၤန့ၣ် နီၢ်တလါဒီး KNU ကစၢ်ဒၣ်ဝဲမ့ၢ်ဟဲထၢဒီး ပဟ့ၣ်ပစ့တအိၣ်လၢၤဘၣ်မ့ၢ် ဒီးတဲဒၣ်အပိၢ်စၢ်န့ၣ်. အဃိန့ၣ် ပှၤကညီတနီၤနီၤန့ၣ် အဝဲကဲသိး KNU တၢ်ကရၢကရိန့ၣ် အဝဲသ့ၣ်မ့ၢ် အဝဲသ့ၣ်န့ၣ် အိၣ်ဒၣ်ဒီးသုးက့နွံဘ့ၣ် ကီၢ်ရ့ၣ်နွံဘ့ၣ်. ဘၣ်ဆၣ်သနာ်က့န့ၣ် ကီၢ်ရ့ၣ်သုးက့လၢအဝဲပာ်လီၤဝဲဒၣ်သ့ၣ်တဖၣ်န့ၣ် မ့ၢ်အဝဲသ့ၣ်ပာ်လီၤဝဲဒၣ်ဝဲန့ၣ် လဲၤကွၢ်ထွဲဝဲက့ၤဧါ အိၣ်ဒံး တၢ်သံကွၢ်အိၣ်ထီၣ်ဒံးနီၤ. လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် အဝဲဒၣ်ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲပကတဲယဲလဲၣ်န့ၣ် အဝဲဟးထၢတၢ်ခိတၢ်သွဲလၢအခိၣ်အနၢ်တသ့ၣ်ညါထွဲဘၣ်အိၣ်ဒီဒူၣ်မ့ၢ်နီၤ. ဘၣ်မနုၤအဃိသတးလဲၣ် တၢ်ပၢတၢ်ပြးသ့ၣ်တဖၣ်န့ၣ် အဝဲဒၣ် အီၣ်မူကိၣ်စူၤယၤ တၢ်ပၢတၢ်ပြးသ့ၣ်တဖၣ်န့ၣ် ဘၣ်တၢ်ပာ်အီၤလီၤနာ်က့ ပတဘၣ်တၢ်လဲၤကွၢ်ထွဲအီၤဘၣ်အဃိန့ၣ် အဝဲဒၣ်သုးမုၢ်သံၣ် သုး သုးသ့ၣ်တဖၣ်န့ၣ် အဝဲမၤလၢအကစၢ်စဲးအကစၢ်တၢ်ဘၣ်သးလဲၣ်လဲၣ်လီၤ. အဃိန့ၣ်ဒီးခဲခဲကမျၢၢ်န့ၣ် ဘၣ်ကွၢ်ဆၢၣ်မဲာ်လၢတၢ်ခိတၢ်သွဲ ဘၣ်ကွၢ်ဆၢၣ်မဲာ်လၢကျိဖးဒိၣ် ဘၣ်ကွၢ်ဆၢၣ်မဲာ်တၢ်ခဲလၢာ်ခဲဆ့လီၤ လၢသုးက့လွံၢ်ဟီၣ်ကဝီၤပူၤန့ၣ် လၢပဒိၣ်အဲၣ်နၤဟီဒ်န့ၣ် အဝဲအတၢ်ဖံးတၢ်မၤမတၤဒ်လဲၣ်န့ၣ် ခဲခဲန့ၣ် အဝဲရဲၣ်ကျဲၤလၢကဆှၢသုးမုၢ်သံၣ်ဘိလၢ ကဘၣ်ဟးမၤဖျိးဝဲ KTLA လီၤ. အဝဲန့ၣ် ပဒိၣ်အဲၣ်နၤတၢ်ရဲၣ်တၢ်ကျဲၤ အတၢ်ရဲၣ်တၢ်ကျဲၤလၢအဝဲကဘၣ်မၤစၢၤအဝဲဒၣ်အသုးမုၢ်သံၣ်ဘိဒုတအိၣ်ဘၣ်. အဃိသတးန့ၣ် အဝဲန့ၣ် ဘၣ်ဃးဒီးဂ့ၢ်ဂီၢ်အူတၢ်ကစီၣ်က့ၤ ဒီးတဲဘၣ်ဂီၢ်ထီၣ်ကဒါက့ၤပှၤကညီလၢအဝဲတဲလီၤတၢ်ကစီၣ်ဘၣ်ဃးဒီးလၢသုးက့လွံၢ်ဟီၣ်ကဝီၤပူၤ လၢသုးက့လွံၢ်ဟီၣ်ကဝီၤပူၤလၢအမ့ၢ်ဝဲဒၣ် တဲဒၣ်လၢပယီၤသုးမီၤစိရိၤဟဲထီၣ်န့ၣ် လၢဝးတမ့ၢ်ဘၣ်. အဝဲသ့ၣ်လီၤလဲၤထီၣ် အဃိန့ၣ် အဲၣ်ဒိးမၤကမၣ်တၢ်ကမျၢၢ်မဲာ် ပတဲဒိပှၤမ့ၢ်လဲၤခးဘၣ်ဖုး KTLA တဖု မ့ၢ်ဘၣ်လၢအဝဲသ့ၣ်န့ၣ် ကဲသးဝးကဆိကမိၣ်ထီၣ်ဝဲလၢပယီၤယဲန့ၣ်ခီလီၤနီၤ. အတမ့ၢ်တၢ်နီတမံၤမံၤ အဃိန့ၣ် စကဲမူဘၣ်သးဒုးသ့ၣ်ညါသုလၢခဲလီၤ. လၢတၢ်ကတိၤစှၤဘီန့ၣ် စကဲမူစံးဘျုးဘၣ်ယ fan ကိးဂၤဒဲး တဲတၢ်ကစီၣ်တချုးဘၣ်တနံၤညါအံၤ တဲကျါတချုးတစဲးလီၤ. ခဲမဟါကမ့ၢ်က့ၤမးကတဲ ဘၣ်မနုၤအဃိသတးလဲၣ် အိၣ်လၢတၢ်ဖံးတၢ်မၤအဃိသတးန့ၣ် ပအိၣ်ဒီးဖံပဝးတဂၤဂၤအီၤဒီး ပဘၣ်မၤတၢ်ခံဂၤ ပဘၣ်မၤတၢ်အဃိသတးန့ၣ်ဒီး ပကစၢ်ဘၣ်မၤလီၤမးနီၤ ပတဲတၢ်တချုးအါဘၣ်. ပကဆ့ၣ်နီၤမုၣ်ကမဲက့ၤအီၤဒီး အမဲရကၤတဘ့ၣ်န့ၣ် ဟးတီၣ်ထီၣ်တညီဘၣ်. နဘၣ်လဲၤတပှၢ်လၢရူနမၤတပ့ၢ်ဘၣ်အဃိသတးန့ၣ် ကစၢ်ဘၣ်မၤအီၤလီၤနီၤ. တၢ်ဘျုး နံၤလၢအဂ့ၤကိးဂၤဒဲး.